အဲၣ်ဒိးတဲက့ၤဝဲဒၣ်အဖု လၢအမ့ၢ်ဒၣ်ပခိၣ်ပနၢ်, ဒီးတၢ်ဂ့ၢ်လၢအဘၣ်ထွဲဒီးလံာ်စီဆှံတနီၤ လၢတဟါညါအံၤ တၢ်လၢယမၤလိန့ၢ်ဘၣ်လၢပခိၣ်ပနၢ်သ့ၣ်တဖၣ်အအိၣ်န့ၣ်လီၤ. ယဟဲက့ၤတုၤလၢခရံာ်တၢ်အိၣ်ဖှိၣ်တဖုသီသီအခါန့ၣ် ပှၤလၢအကဲတၢ်အိၣ်ဖှိၣ်သရၣ် မ့ၢ်ဝဲဒၣ်ပသရၣ်ဒိၣ်အဟ့, ဒီးဖဲန့ၣ်အခါန့ၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ် ပဖုအဝဲအံၤပာ်ဝဲဒၣ်စ့ၢ်ကီးန့ၣ်လီၤ. ပမ့မ့ၢ်သူၣ်စၢ်သးဘီၣ်သ့ၣ်တဖၣ်ထဲလဲၣ်ထဲလဲၣ်ဘၣ်ဆၣ်, ယတသးပ့ၤနီၣ်နီတဘျီဘၣ်. ပတံၤသရၣ်ဒိၣ်အဟ့ လၢမ့ၢ်ဝဲဒၣ် ပခရံာ်တၢ်အိၣ်ဖှိၣ်သရၣ်အဆိကတၢၢ်တဂၤ, အဝဲဒၣ်ဘၣ်ဒီး cancer တၢ်ဆူးတၢ်ဆါအခါန့ၣ် အဝဲဒၣ် ခီဝဲဒၣ် ပှၤကဟဲက့ၤအိၣ်သကိးတဖုတဖုတလါန့ၣ် အဝဲဒၣ်မုၢ်လၢ်ဝဲဒၣ် လၢပဝဲသ့ၣ်တဖၣ် ပကဟဲက့ၤအိၣ်သကိး ဖဲတခါအဝဲအိၣ်လၢလၢၢ်ဒိၣ်, ဒီးပှၤတဲတနံၤအံၤ သရၣ်လၢ်လၢ်ဒီးသူၣ်စၢ်သးဘီၣ်သ့ၣ်တဖၣ်ကဟဲက့ၤ, အဝဲဒၣ်ဂဲၤဆၢထၢၣ်ဘၣ် cancer ဒီးတၢ်ဆါမနုၤယၤ, ခီဝဲဒၣ် ဂီၤခီဟဲတတုၤဒံး ဒီးဟါခီလီၤဘျီ ပှၤတဲသရၣ်သ့ၣ် ဟဲတတုၤလၢပျၢၤလဲၣ်, ဘျီဖဲန့ၣ် မးမးယၤယၤ ဟါခီလီၤဝဲဆှီလီၤသးဒီးမုၢ်နၤခီ ပစူးကွံာ်သးန့ၣ်လီၤ. အဃိသတးတမုာ်ဘၣ်. ဒ်န့ၣ်အသိး ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအဲၣ်ပှၤ, ဒီးခဲကလၢတၢ်ဂ့ၢ်သၢဘီတဘီယဆိကမိၣ် ယကပာ်ဖျါက့ၤန့ၣ်လီၤ. တၢ်ဂ့ၢ်တၢတဘီလၢတဟါညါပဖု ပာ်တ့ၢ်ဒဲဟီၣ်ခိၣ်အံၤန့ၣ်, တၢ်ဂ့ၢ်တၢတဘီလၢအဲၣ်ဒိးမၤလိသကိး တၢ်ဂ့ၢ်လၢပကမၤလိသကိးတနံၤအံၤ ပှၤလၢအထီၣ်ဘးလၢယွၤအဂီၢ်, ပှၤလၢအထီၣ်ဘး, တနံၤအံၤတၢ်ဂ့ၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ်ပှၤလၢအထီၣ်ဘး. တၢ်ဂ့ၢ်တၢတခါလၢယအဲၣ်ဒိးဟံးန့ၢ်တၢ်မၤလိ, ဒီးမ့ၢ်စ့ၢ်ကီးတၢ်မၤလၤကပီၤ, မ့ၢ်စ့ၢ်ကီးဒီး ကစၢ်ယွၤအကလုၢ်ကထါ လၢပကထံၣ်ဘၣ်ဒၣ်ဖဲ 1 မိၤၡ့, လံာ် 1 မိၤၡ့ အဆၢဖးဒိၣ် 5 ဖဲန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် ပာ်ဖျါဝဲဒၣ်ဒ်လဲၣ်. ဒီးစီၤဃနိၣ်လဲၤတၢ်ဒီးယွၤ, ဒီးပှၤဒံအီၤတအိၣ်ဘၣ်ဝဲဘၣ်. အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. ဒီးစီၤဃနိၣ်လဲၤတၢ်ဒီးယွၤ, အဃိပထံၣ်ဘၣ်ဝဲဒၣ်အဖု, အဝဲမ့ၢ်ပှၤလၢအထီၣ်ဘး လၢအလဲၤတၢ်ဒီးကစၢ်ယွၤ, ဒီးတၢ်လၢယတဲက့ၤခံန့ၣ် မ့ၢ်တၢ်လၢအနီၢ်ကီၢ် လၢယလဲၤခီဖျိဘၣ်ဒီးတၢ်ဘၣ်ထွဲဒီးအီၤန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤခိၣ်နၢ်တဂၤ, အဝဲဒၣ်တဲယမ့ၢ်သံန့ၣ် ဖီကိမ့ၢ်တအိၣ်နာ်က့ တၢ်ကီတၢ်ခဲတအိၣ်ဘၣ်. ခွါယၢၢ်မ့ၢ်တအိၣ်နာ်က့ တၢ်ကီတၢ်ခဲတအိၣ်ထဲန့ၣ်ဘၣ်. ယကူၣ်မ့ၢ်တအိၣ်နာ်က့ တၢ်ကီတၢ်ခဲတအိၣ်ဘၣ်. ယမ့ၢ်သံန့ၣ် လၢယအိၣ်မူလၢဟီၣ်ခိၣ်ချၢအံၤန့ၣ် တၢ်မၤဂ့ၤလၢယမၤဘၣ်အီၤ လၢပှၤတဂၤဂၤအထးခိၣ် မ့ၢ်တသီၣ်ထီၣ်ဝဲဒၣ်နီတဂၤ ဒီးနီတဘီဒီး ယတၢ်သံအံၤ မ့ၢ်တၢ်သံလၢအဘျုးတအိၣ်ဘၣ်န့ၣ်လီၤ. အဃိန့ၣ်တနံၤအံၤအဖု အဝဲဒၣ် ပတၢ်ဘၣ်ထွဲဒီးအီၤ လၢမ့ၢ်ပှၤလၢအထီၣ်ဘးဒီးယွၤ လၢပအဲၣ်ဒိးထိၣ်သတြီၤ မ့ၢ်ပှၤလၢအလဲၤတၢ်ဒီးကစၢ်ယွၤဒ်လဲၣ်န့ၣ် အဝဲဒၣ်ပထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢ တုၤလၢအဝဲဒၣ် အဟးတကဲလၢၤ ပှၤဘၣ်ဟဲတဲာ်အီၤလၢစဲးကၢး, ဒီးတုၤလၢတၢ်တခါလၢတဟးထီၣ်လၢယမဲာ်ချံပူၤန့ၣ် အဝဲဒၣ်စိာ်ဝဲဒၣ်ဘူၣ်ခွးန့ၣ် အစုကနီၣ်လံ. ဒီးဖဲန့ၣ်န့ၣ် အဝဲဒၣ်ဟဲဝဲဒၣ်လၢပခိၣ်ပနၢ်သ့ၣ်တဖၣ်တဲဒၣ်, သရၣ်သ့ၣ်ဧၢ, ယစိာ်လီခီတကြၢးလၢၤဘၣ်လဲၣ်, ယဂံၢ်ယဘါတအိၣ်လၢၤဘၣ်, ဒီးယစုကနီၣ်လံ. အဃိန့ၣ် ယတဟ့ၣ်ခီဟ့ၣ်နီၤဆူ ပှၤလၢကဟဲထီၣ်ဝဲဒၣ်အသီန့ၣ်လီၤ. ဒီးတၢ်လီၤကမၢကမၣ်တခါ ပမ့ၢ်ဟဲထံၣ်အီၤန့ၣ် အဝဲဒၣ်တၢ်ကတိၤလၢအတဲပှၤန့ၣ်ဒ်လဲၣ်. သရၣ်ဧၢ, ပအဲၣ်ဒိးလဲၤ, ယအဲၣ်ဒိးလဲၤဘါပသ့ၣ်ယွၤလီၤ. ဘၣ်ဆၣ် ယဟးက့ၤတကဲဘၣ်, ယဆ့ၣ်နီၤက့ၤယံာ်ယံာ်တကဲဘၣ်အဃိဒီး ယဘၣ်အိၣ်လၢအဟံၣ်န့ၣ်လီၤ. အဃိန့ၣ် တနံၤညါအံၤ ပသ့ၣ်နီၣ်ထီၣ်က့ၤ အဝဲဒၣ်အတၢ်ကတိၤ, ဒီးပသ့ၣ်နီၣ်ထီၣ်က့ၤ အဝဲဒၣ်အတၢ်ရ့လိာ်သးဒီးကစၢ်ယွၤ, လၢအတၢ်လဲၤတၢ်ဒီးကစၢ်ယွၤအဘူးကတၢၢ်လၢပထံၣ်မှံကီးန့ၣ် မ့ၢ်ပှၤလၢတမၤလီၤဖျဲၣ်လီၤဟိ အတၢ်ရ့ဒီးကစၢ်ယွၤနီတဘျီဘၣ်. တၢ်ကီတၢ်ခဲအိၣ် တဘျီဘျီဟဲဘါယွၤ, ပထံၣ်ဘၣ်ဝဲဒၣ် လၢဘၣ်ကၤဒီးအီကံကလၢာ်, တဘျီဘျီဟဲဘါယွၤ ပှၤဘၣ်ဟဲခီအီၤ, ဘၣ်ဆၣ် အလီၢ်ဆ့ၣ်နီၤန့ၣ် တမၤလီၤဝဲနီတဘျီဘၣ်. အဃိယတဲဒ်အံၤဒီး ယသ့ၣ်နီၣ်ထီၣ်က့ၤ ဖဲပအိၣ်လၢလၢၢ်ဒိၣ်အခါ တၢ်ဖိသၣ်ပှၢ်မုၣ်ဝဲဒၣ်တဂၤ, အဝဲဒၣ်စ့ၢ်ကီးမ့ၢ်ပှၤလၢအဘါယွၤဆူၣ်မး, ဒီးမ့ၢ်စ့ၢ်ကီးပှၤတဂၤလၢ မ့ၢ်ဟါမၢ်ဝဲဒၣ်န့ၣ် မ့ၢ်လၢဆါအဃိလီၤ. ဒီးယသ့ၣ်နီၣ်ထီၣ်က့ၤ ဖဲပအိၣ်လၢလၢၢ်ဒိၣ်အခါန့ၣ် အဖံတဂၤအံၤန့ၣ် အဝဲဒၣ်အသးပှၢ်လံ, အပျိၢ်တကူလံ, ဘၣ်ဆၣ်မ့ၢ်ထံၣ်အိၣ်ဘှံးနံၤန့ၣ် အဝဲဒၣ်လဲၤဘါတၢ်ယွၤကိးမုၢ်နံၤ, ဒီးတဘျီန့ၣ် ပှၤတထံၣ်အီၤလၢအလီၢ်ဆ့ၣ်နီၤဘၣ်, ဒီးပှၤကိးဂၤဒဲးသ့ၣ်ညါ အဖံတဂၤဟါမၢ်နီၤ. ဒ်န့ၣ်အသိးအဖုစ့ၢ်ကီး မ့ၢ်ပှၤတဂၤလၢ ထီဘိအလီၢ်ဆ့ၣ်နီၤ လၢတၢ်ရ့လိာ်သးဒီးကစၢ်ယွၤန့ၣ် တလီၤတူာ်လီၤကာ်နီတဘျီ, မ့ၢ်ဟါမၢ်ပှၤသ့ၣ်ညါစ့ၢ်ကီးလီၤ. ဒီးပသ့ၣ်ညါတၢ်အဆၢဖဲလဲၣ် ဖဲထံၣ်အီၤ တဘျီဂ့ၤတဘျီဂ့ၤန့ၣ် အဝဲဒၣ်သးခု, ဒီးသးခုဝဲဒၣ်လၢပဟဲအိၣ်သကိးအီၤန့ၣ်လီၤ. အဃိန့ၣ်အဖံတဂၤန့ၣ် ဖဲအဝဲဒၣ် ပှၤတထံၣ်ဝဲဒၣ်ဟဲဘါယွၤ, ဒီးပှၤလဲၤဝဲဒၣ်ဆူဟံၣ်, ဖဲပှၤလဲၤကွၢ်ဝဲဒၣ်အဖံအတြဲၤကးဃာ်အသး, ဒီးတၢ်အိၣ်သးပှၢ်သ့ၣ်တဖၣ် ဟဲဘျီန့ၣ် လၢဟံၣ်မဲာ်ညါန့ၣ် ပှၤဆါဝဲဒၣ်မုၢ်ဟင်းခါသဲးဝဲဒၣ်တဂၤ, ထံၣ်ဝဲဒၣ်အမိၢ်သ့ၣ်ဟဲဘျီန့ၣ်တဲဝဲဒၣ်ကျဲ ဆရာ ဆရာမတို့ ဘာလာလုပ်တာလဲ။ ပှၤတဲအီၤဒ်အဖံလံ, ဒီတပတ် ဘုရားကျောင်း မလာလို့၊ အဲဒါကြောင့်မို့ နေမကောင်းများ ဖြစ်နေလား၊ လာကြည့်တာ။ ဖဲဘျီပှၤလဲၤဃ့ၢ်ထီၣ်ကွၢ်လၢတၢ်ဖီခိၣ်တဂၤဟဲက့ၤလီၤတဲဝဲဒၣ်ဒ်လဲၣ်, အဖံသံလံဒီး အိၣ်လၢကတဲာ်ကတီၤစူးကွံာ်သးန့ၣ်လီၤ. ဖဲပှၤနၢ်ဟူအဖံသံဒီးမုၢ်ကပယီၤမုၣ်တဂၤနၢ်ဟူဝဲဒၣ်န့ၣ် တဲဝဲဒၣ်ဒ် ဆရာမတို့ ခေါင်းလောင်းထိုးတဲ့အချိန်မှာတဲ့ ကျမမြင်ရတယ်။ အဝဲတမ့ၢ်ခရံာ်ဖိဘၣ်နီၤ, တဲဝဲဒၣ်သးထံၣ်ဝဲဒၣ် ပှၤကၤအီကၠံအဝါခံဂၤ, အဝဲဒၣ်ဟဲလီၤဝဲဒၣ် ဒီးလဲၤနုာ်ဝဲဒၣ်လၢအဖံဟံၣ်ဖဲသုဒၢလဲသီၣ်ခါ, အိၣ်တတီၤဖိလီၤဒီး ပှၤက့ၤထီၣ်ဝဲဒၣ်ဆူမူခိၣ်သၢဂၤန့ၣ် သးကွၢ်အဖံတဂၤအံၤ မ့ၢ်ပှၤတဂၤတဂၤလၢအခၢၣ်သးတဂၤန့ၣ် လီၤဂာ်ဒီးအဖံမးတဂၤဃီလီၤ. အဃိန့ၣ် ယိၤဟၣ်အဆၢဒိၣ် 14 ကစၢ်ခရံာ်တဲဒီး ယက့ၤကတဲာ်ကတီၤပာ်န့ၢ်တၢ်လီၢ်လၢသုအိၣ်အါမး မ့ၢ်ဝံၤ ဒီးယကကိးက့ၤသုဆူယအိၣ်လီၤ. အယဲဒ်ယနာ် အဖုတမ့ၢ်ပှၤအသံဘၣ်, မ့ၢ်ဝဲဒၣ်အခီဂာ်ဝဲဒၣ်ဆူ တၢ်သံဆူတၢ်မူ, ဒ်လံာ်စီဆှံတဲဝဲဒၣ် ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ် ခီဂာ်ဝဲဆူတၢ်မူအဃိန့ၣ်လီၤ. တၢ်ဂ့ၢ်ခံထံၣ်တထံၣ်လၢယထံၣ် ဒီးယမၤလိန့ၢ်တၢ်လၢအဖုအိၣ် လၢအဝဲတၢ်ပာ်တ့ၢ်ဝဲဒၣ်ဒဲဟီၣ်ခိၣ်ခံအံၤန့ၣ်, ယသ့ၣ်နီၣ်ထီၣ်က့ၤဝဲဒၣ် ဧ့ၤဘြံၤ 13 အဆၢဖိ 7, ပှၤလၢအကဲတ့ၢ်သုခိၣ် ဒီးစံၣ်တဲၤတဲလီၤသုလၢတၢ်သးခုကစီၣ်, အဝဲဒၣ်အတၢ်ကျဲးစၢး ဒီးအတၢ်စူၢ်တၢ်နာ်န့ၣ် ပဘၣ်သ့ၣ်နီၣ်ထီၣ်က့ၤ ပဝဲခရံာ်တၢ်အိၣ်ဖှိၣ် စးထီၣ်လၢသရၣ်ဒိၣ်ယိၤသး, လၢပဖုၡ့မူ, ဒီးတုၤလၢယစိၤ ဒီးဘၣ်သ့ၣ်သ့ၣ်အဖုမ့ၢ်မူဒံးမး မူဒံးမူလီၤ, ဘၣ်ဘျီစ့ၢ်အဝဲမူလၢနီၢ်သးလၢက့ၤ အဝဲန့ၣ်မ့ၢ်တုၤလၢကညီနံၣ်ထီၣ်သီန့ၣ် အဝဲ automatic တၢ်အိၣ်ဖှိၣ်ဖိကိးဂၤဒဲးသ့ၣ်ညါဝဲဒၣ်. ဂီၤခီပှၤလဲၤယူၢ်ထီၣ်နီၣ်တယၢ်မ့ၢ်ဝံၤန့ၣ် အဖုသးရ့ၣ်ဘီပၢ်အဒူၣ်ဖိထၢဖိ အိၣ်ဒီးနံၣ်ထီၣ်သီတၢ်ဘါန့ၣ် automatic တလိၣ်ဖံးစး. အဃိန့ၣ် မၤကဒီးမးပဝဲသ့ၣ်တဖၣ်ပဟဲဒံး. အဃိန့ၣ် တၢ်တခါအံၤမ့ၢ်တၢ်လၢပတသးပ့ၤနီၣ်, အဝဲမ့ၢ်ပၢ်တဂၤ, ဒီးလီၤကမၢကမၣ်အဖိဒံးအိၣ်တဘျုးဂၤ, ဘၣ်ဆၣ်ဖဲအဝဲဒၣ်ဟးကဲနံၣ်အခါန့ၣ် ပထံၣ်အီၤလၢမၤပစီဟံၣ်လၢ်လၢ်, လၢအသကိးအဖုခွါသးရ့ၣ်ဘီ, ပထံၣ်အီၤလၢအဖိမုၣ်, ဒီးပထံၣ်အဝဲဒၣ်ဟးတုၤတကးဒံးဘၣ် ပထံၣ်ဘၣ်လၢအဒဲးမုၣ်အဟံၣ်, ဒီးယတဲအဖုဧၢ, နဲမ့ၢ်မ့ၢ်ခိၣ်နၢ်တဂၤလၢပကြၢးကွၢ်လိ လၢနၤအိၣ်သကိးနဒူၣ်ဖိထၢဖိတုၤကိးဟံၣ်ဒဲးန့ၣ်လီၤ. တဲဝဲဒၣ် ပမ့ၢ်ပၢ်, ပဘၣ်ပာ်ဖျါထီၣ်ပတၢ်အဲၣ်လၢပဖိ ညံဒူၣ်မၠးဒူၣ် ယတသးပ့ၤနီၣ်နီတဘျီဃုာ်, အဝဲဒၣ်မ့ၢ်ပှၤတဂၤလၢ အဲၣ်ဝဲဒၣ်အဖိလံၤကိးဂၤဒဲး, ဒီးလီၤဆီဒၣ်တၢ်န့ၣ် မ့ၢ်တုၤလၢနံၣ်ထီၣ်သီ အဝဲဒၣ်န့ၣ် အဖိလံၤသ့ၣ်တဖၣ် automatic လီၤ ဟဲက့ၤဝဲဒၣ် မုၢ်ဂၤပကတိၤတၢ်လၢသရၣ်မုၣ် လၢလဲၤအိၣ်လၢယိၤကီၢ်တဂၤ အဲၣ်ဒိးဟဲက့ၤ, ဘၣ်ဆၣ်အဝဲဒၣ်န့ၣ်ဟဲက့ၤတသ့, ဒီးလီၤဆီဒၣ်တၢ်ဖဲပထံၣ်အဖုထီၣ်တၢ်ဆါဟံၣ်ဂ့ၤဂ့ၤ, အဖုအိၣ်လၢဟံၣ်မ့ၢ်ဂ့ၤ, အဝဲဒ်အဲၣ်အဖိသ့ၣ်တဖၣ်အသိးန့ၣ် အါတက့ၢ် မိၢ်ပၢ်သ့ၣ်တဖၣ်အသးမံပှၢ်န့ၣ် အါတက့ၢ်အဖိသ့ၣ်တဖၣ်ဒိၣ်လၢအကဘၣ်, အခဲအံၤပထံၣ်ဘၣ်အဖိသ့ၣ်တဖၣ်ကဝီၤဒုး လီၤဆီဒၣ်တၢ် အဖိခွါအဒိၣ် ဘၣ်ကွၢ်ဆၢၣ်မဲာ်ဒီး ဦးနှောက်သွေးကြော ပေါက်စီခိၣ်, တၢ်ကက့ၤစံၣ်လီၤလီၤ, တၢ်ဘၣ်က့ၤကွၢ်သးပၢ်ဒံး, အိ ယမၤလိန့ၢ်က့ၤတၢ်အဖု, အဝဲမ့ၢ်ပှၤတဂၤလၢအဖှံတ့ၢ်ဝဲဒၣ်တၢ်အဲၣ်, ဒီးအဖိအလံၤသ့ၣ်တဖၣ်န့ၣ် မၤန့ၢ်အဖုဒီးအဖံတၢ်အဲၣ်ကိးဂၤဒဲးတကးဒံးဘၣ်. ပထံၣ်ဘၣ်ဝဲဒၣ် မ့ၢ်ပှၤသ့ၣ်တဖၣ်လၢ ဆၢဟ့ၣ်ကွၢ်ဝဲဒၣ် လီၤဘှံးလီၤတီၤဘၣ်ဆၣ် အဝဲသ့ၣ်တပာ်ဖျါထီၣ်ဝဲဒၣ် အတၢ်လီၤဘှံးဘၣ်. ခီဖျိလၢပၢ်တဂၤအံၤ အတၢ်နဲၣ်အီၤ ကျဲလၢအမ့ၢ်ဒၣ် တၢ်ဟ့ၣ်တၢ်အဲၣ်ကိးဂၤဒဲးအဃိန့ၣ် အဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်လၢအသးမံထွဲဝဲဒၣ် လၢပၢ်တဂၤအံၤ ဒီးဟဲကွၢ်ဝဲဒၣ်အမဲာ်တဂၤ အိ တၢ်ပျၢ်အပၢ်မ့ၢ်အိ အပၢ်န့ၣ်တဂၤလၢပှၤအသံဘၣ်နီတဂၤလၢပှၤအမံ ဒီးပဟဲကွၢ်ကိးဂၤဒဲး ပှၤလၢတလဲၤကွၢ်ဒ်လဲၤကွၢ် ဂၤလီၤပှၤအမံလီၤ. အဂံၢ်အဘါ ဒီးအဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် အဝဲလီၤဆီအဖုဒီပုၢ်ဝဲၢ်သ့ၣ်တဖၣ် ဖံအ့ဘြ့မိၣ်မ့ၢ်ဂ့ၤ အဖံအ့ၣ်ဝဲလၢဒိၣ်တၢ်ဂ့ၤ နကွၢ်အဝဲသ့ၣ်တဖၣ် မဲာ်တူၢ်မဲာ်ဆူၣ်လၢအဂ့ၤဒိၣ်မးအဃိန့ၣ် ပထံၣ်ဘၣ် အဝဲသံ မ့မ့ၢ်တဲအတၢ်သးဟးထီၣ်အံၤန့ၣ် အနီၢ်ခိ ဂလီၤဂာ်ဒၣ်ပှၤမံလီၤ. ဒီးပထံၣ်ဘၣ်ဝဲဒၣ် အတၢ်ဖှံလီၤဒံးတၢ်ချံဖိသ့ၣ်တဖၣ် အိၣ်ဝဲဒၣ် ကိးဂၤဒဲးကပလၢၢ်ဘၣ်ဒၣ်တၢ် ပဝဲလၢပမ့ၢ်ပှၤတၢ်ချၢ လၢပမ့ၢ်ပှၤမၤသကိးတၢ်ဒီးအီၤသ့ၣ်တဖၣ်ဒၣ်လဲာ် ပပလၢၢ်ဘၣ်အဃိန့ၣ် တနံၤအံၤမ့ၢ်တၢ်မၤလၤကပီၤက့ၤပဖု အဝဲဒၣ်မ့ၢ်တအိၣ်လၢၤဘၣ်ဆၣ် တၢ်မၤဂ့ၤလၢဖိသ့ၣ်တဖၣ်အံၤ မ့ၢ်တၢ်လၢပနာ်လၢကမူဒံးဝဲဒၣ်န့ၣ်လီၤ. တၢ်သၢခါတခါ ဒီးတၢ်လၢ အဲၣ်ဒိးထိၣ်သတြီၤက့ၤဒ် မ့ၢ်ဝဲဒၣ်ဖဲလံာ်ခံတံၤမသ့းအဆၢဒိၣ် 4 ပာ်ဖျါဝဲဒၣ်အသိးန့ၣ်လီၤ. ဖဲဒ်ပထံၣ်ဘၣ်ဝဲဒၣ် လံာ်ခံတံၤမသ့းအဆၢဒိၣ် 4 ဒ်စီၤပီလူးတဲဒၣ်မလဲၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢဃာ်တၢ်နာ်, ဖဲ 7 ဆၢဖိ 9, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢဃာ်တၢ်နာ်လံ. တုၤဆူညါ တၢ်တီတၢ်လိၤအခိၣ်သူလၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်လီၤ. ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. ယဟဲက့ၤမၤသကိးတၢ်ဒီးခိၣ်နၢ်သ့ၣ်တဖၣ် အဖုသရၣ်စ့မူ အဝဲဒၣ်ကစၢၢ်ကွံာ်အသးခါ ကိးယၤလံၤခွါ ဟဲလၢသးအိၣ်မီကိး လဲၤ လဲၤဘျီန့ၣ် တၢ်ကတိၤလၢတဲဒၣ်လၢ လံၤခွါဧၢ, ဘါထုကဖၣ်န့ၢ်ယၤ လၢယကျဲကပျီကရှဲန့ၣ်တက့ၢ်. ယတဲအဖုဧၢ, ပမၤသကိးတၢ်တလၢမၤဒံးဘၣ်, အဃိတဘၣ်သံဒံးတဂ့ၤ. လံၤခွါဧၢ, အဖုသ့ၣ်ညါလီၤအသးစ့ၢ်ကီးလံ. အဃိန့ၣ် ပဘါထုကဖၣ်ဝံၤဒီးတယံာ်ဘၣ်တသီဘၣ်, ခံသီဒီးအဖု အဝဲဒၣ်ကစၢ်ယွၤကိးက့ၤအီၤန့ၣ်လီၤ. ဒီးတကးဒံးဘၣ် ပမၤသကိးတၢ်လၢအမ့ၢ်ဝဲဒၣ်သရၣ်စ့န့ၣ် ဒီမါဝၤခံဂၤလၢာ်လီၤ. တဲဒၣ်သရၣ်ဒိၣ် ဟဲလၢပအိၣ်မီကိး, တၢ်ညါအံၤဟဲပာ်န့ၢ်ပှၤယွၤ, လီၤဆီဒၣ်တၢ်အးလီၤယၤလၢကစၢ်ယွၤအစုပူၤ, ဒီးတၢ်နသးတမုာ်ဘၣ်ကွၢ် နပှၤမၤသကိးတၢ်, ဒီးတဂၤတဂၤအသးပှၢ်နာ်က့လီၤတဲဒၣ်, ဒီးပအးလီၤညီတယံာ်ဘၣ်, ဒီးအဝဲဒၣ်ကစၢ်ယွၤကိးက့ၤအီၤလီၤ. သရၣ်မုၣ်မူခုၣ် အဝဲဒ်ပဆိကမိၣ်တမ့ၢ်ကသံဒံးဘၣ်, ဘၣ်မနုၤဂံၢ်ဆူၣ်ဘါဆူၣ်, နာ်က့ယဖိတဲ အးလီၤစ့ၢ်ကီး, ယဲဒ်ယဘါထုကဖၣ်ဒီးကစၢ်ဧၢ နမၤသ့လီၤ. ဘၣ်ဆၣ်ဟဲက့ၤတုၤခံမးတဒၢဒံးဘၣ် သရၣ်မုၣ်မူခုၣ်စူးကွံာ်သးအံၤ, အဖုထီၣ်တၢ်ဆါဟံၣ်, ယလဲၤလၢတၢ်ဆါဟံၣ်ဘျီန့ၣ်, ပှၤတသ့ၣ်ညါယၤန့ၣ်, ယလဲၤထီၣ်ဘျီန့ၣ် အဝဲငုာ်ဃာ်ခိၣ်, ငုာ်ဃာ်ခိၣ်ဘျီန့ၣ်, အဘျီ အဖိအီၤန့ၣ်တဲအန့ၣ်သရၣ်မး, ဘၣ်တနၢ်ဟူဝဲ, အဘျီန့ၣ်လဲၤ, နီၢ်ယၤလၢအခီၣ်လံၤခိၣ်, လဲၤလဲၤဟံးန့ၢ်အဘီၣ်နီၣ်ထီၣ်, န့ၣ်နာ်က့လၢထံယိာ်နၢ်လၢဟံးဘီၣ်နီၣ်ထီၣ်ဖျဲး, အဘျီယလဲၤမံလီၤန့ၢ်ပှၤနီၢ်ခွဲးသွးဘူး, န့ၣ်မံလီၤယဖုဘီၣ်နီၣ်ထီၣ်လံ, မၤက့ၤက့ၤဆံးလၢဟံၣ်, က့ၤဆံးလၢဟံၣ် ယအဲၣ်ဒိးက့ၤလံ, ယိၣ်တပျီၢ်ဘၣ်, ဖဲန့ၣ်န့ၣ် ယကွၢ်, အဘျီအဖိခွါတဲ, အပၢ်, အန့ၣ်သရၣ်မး သရၣ်အဲၣ်လီၤလးမး, တဲဝဲသရၣ်, အဘျီ က့ၤပာ်လီၤမံယၤ, သရၣ်န့ၣ်, တၢ်ဆူးတၢ်ဆါဘၣ်ယၤတမုာ်လၢၤဘၣ်, ဘါထုကဖၣ်ဒ်သိးယကျဲကပျီ, ယက့ၤသ့ၣ်နီၣ်ထီၣ်က့ၤလၢခိၣ်နၢ်သ့ၣ်တဖၣ်တဂၤတဂၤ, ဒီးယဲန့ၣ်, လၢမဲာ်ညါ နါစိၤယတဘါထုကဖၣ်ဘၣ် နါစိၤယတငဲၤက့ၤအိၣ်တဂၤ, အဖုတဂၤကစံၣ်လီၤတၢ်ဆါဟံၣ်လီၤ, သရၣ်, ဘါထုကဖၣ်န့ၢ်ယၤ, အဝဲလဲၤဘါထုကဖၣ်တတီၤ ဖုတဂၤသုဒိၣ်ထီၣ်သံ, ဆိဒီးအဝဲစးထီၣ်ဖဲန့ၣ် တသ့ဘၣ်ကစၢ်ယွၤလၢပှၤသးပှၢ်အဆူးအဆါသ့ၣ်တဖၣ်, ယဲနာ်က့လီၤ အဖုတဲဘၣ်အါ အဖုဘၣ်မၤသကိးတၢ်ဒ်ဆူညါအါမးဒံး, ဘၣ်ဆၣ် ပတဘါထုကဖၣ်ဒ်သိးအဝဲတဲဘၣ်န့ၣ်, ဘၣ်ဆၣ်ဖဲကွၢ်လၢလီၢ်ခံဘျီန့ၣ် ကွၢ်ကလိၤစဲဃဲး လၢကစၢ်ယွၤအတၢ်ဘၣ်အသးန့ၣ်လီၤ. အဃိန့ၣ် သုးခိၣ်ဖးဒိၣ်တဂၤ ဖဲဝဲဒၣ်ဟဲက့ၤစံၣ်လီၤလၢတၢ်ဒုးဒီးဘၣ်ဒိ, မ့ၢ်ဝဲဒၣ်ပှၤဖီၣ်ဃာ်တဂၤတဂၤလၢအစုဒီး တမၢတၢ်ပိာ်သရၣ်ဖီၣ်ဃာ်အစုဒီးတဲဒၣ်, သရၣ်ဧၢ လၢခံကတၢၢ် ယအဲၣ်ဒိးဃ့လၢ သုဝဲသ့ၣ်ခဲလၢာ်လၢယကပိာ်ကပၤအံၤန့ၣ် ရူၤနံယၤထါစံးထီၣ်ပတြၢၤ 23 ဒီးယကရူၢ်စ့ၢ်ကီး ဖဲယရူၢ်အီၤတကဲဒံး ပှၤရူၢ်ဝဲဒၣ် ယွၤမ့ၢ်ပှၤကွၢ်သိ အဝဲဒၣ်ရူၢ်ဝဲဒၣ် တၢ်တဘိးန့ၢ်ဘၣ်အသးလၢတၢ်နီတမံၤဘၣ်, ဒုးကိးလီၤယၤလၢအီၣ်စၢ်လီၤလၢအူ ဆှၢယၤလၢထံဂ့ၤ မၤက့ၤသး တုၤယလဲၤလၢတမူလၢခံကတၢၢ် လၢအဆၢဖိ 6 န့ၣ် ထဲတၢ်ဂ့ၤဒီးတၢ်ဘျုးဘျီန့ၣ် ပှၤတနၢ်ဟူအကလုၢ်လၢၤ. မ့ၢ်မးန့ၣ် ပဘၣ်ထံၣ်ဝဲဒၣ်လၢ သုးခိၣ်တဂၤအံၤအိၣ်ဝဲဒၣ်စူးကွံာ်သးလံန့ၣ်လီၤ. အဃိန့ၣ် ယနာ်သပှၢ်ကတၢၢ် အဖုအဝဲဒၣ်ဒ်ခဲအံၤ ထါစံးထီၣ်ပတြၢၤ 23 အဆၢဖိ 6 လီၤ. ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပှ့ၤခံစိဒၣ်ယၤ, ဒီးယကအိၣ်ကဆိးလၢယွၤဟံၣ်လီၤစိၤလီၤထီလံန့ၣ်ဒုး, အဝဲသ့ၣ်ဘၣ်ပသးတဒ့ဒီဘၣ်, ပနာ်စ့ၢ်ကီးဝဲဒၣ် ဒ်မ့ၢ်ပှၤလၢထီၣ်ဘးလၢလဲၤတၢ်ဒီးယွၤ, မ့ၢ်ပှၤလၢအထီၣ်ဘးဒ်မ့ၢ်ဒၣ်ခိၣ်နၢ်မိၢ်ပၢ်တဂၤ လၢဟ့ၣ်ခီဟ့ၣ်နီၤဖိတၢ်အဲၣ်, မ့ၢ်ပှၤလၢအထီၣ်ဘးဝဲတုၤတၢ်သးတီလၢခံကတၢၢ် သရၣ်ဧၢ, ဘါထုကဖၣ်န့ၢ်ပှၤ, မၤရှဲန့ၢ်ယကျဲလၢယကက့ၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်ဃ့ၢ်, တၢ်ဒုး, တၢ်လဲၤ လၢအဝဲဒၣ်ဘၣ်မၤဝဲမၤဝဲတုၤတၢ်သးလၢခံကတၢၢ်ဒီး ပနာ်သပှၢ်ကတၢၢ် ခိၣ်သလုးလၢကစၢ်ယွၤကတဲာ်ကတီၤန့ၢ်အဝဲအဂီၢ်ဒုး, အဝဲဒၣ်ကက့ၤ, ဒီးက့ၤပှဲၤဒီးတၢ်နံၤကမှံလံ, တၢ်ဆူးတၢ်ဆါ, တၢ်လၢအမၤကီမၤခဲအီၤတအိၣ်လၢၤနီတခါဘၣ်အဃိန့ၣ် တဟါညါအံၤ တၢ်သံအတၢ်ကစီၣ်ထဲ မ့ၢ်ဝဲဒၣ်တၢ်လၢယအဲၣ်ဒိးမၤလၤကပီၤက့ၤပဖု လၢအမ့ၢ်ပခိၣ်ပနၢ်တဂၤ လၢလဲၤတ့ၢ်တၢ်သးတီ ဒီးတုၤလၢတၢ်သးလၢခံကတၢၢ်အံၤ ပနာ်လၢအဝဲဒၣ်ကက့ၤန့ၢ်သါဃုာ်တၢ်ဒီးပှၤမူခိၣ်ဖိန့ၣ် မ့ၢ်တၢ်မၤလၤကပီၤက့ၤ ဒီးမ့ၢ်စ့ၢ်ကီးတဟါညါအံၤ တၢ်ပာ်ဖျါထီၣ်က့ၤ ဒီးယွၤအကလုၢ်ကထါ လၢကတိၤတၢ်စ့ၢ်ကီး ဒီးအဖု လၢအဝဲတၢ်ဘူးန့ၣ် ပနာ်စ့ၢ်ကီးလၢပကမ့ၢ်ပှၤသ့ၣ်တဖၣ် လၢမၤအဂ့ၤကတၢၢ် ဒ်ပဖုကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး.